ဟါလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး, ယမၤတၢ်ကလုၢ်ဒုး တမၤထွဲတန့ၢ်ဘၣ်. ယကဘၣ်မၤထွဲ အဝဲဒၣ်န့ၣ် လဲၤဃုအီၣ်ဝဲဒၣ် က့ၤကိၢ်ဖိဒီး တဲဝဲဒၣ် ခဲမုၢ်ဆ့ၣ်န့ၣ် မုၢ်ခီၣ်ထံးန့ၣ်ယါ, အလဲၤဃုအီၣ်က့ၤကိၢ်ဖိဒီးဒီး အသကိးဝံၤဘျီန့ၣ်ဒီး မုၢ်ဂံၢ်သံသိ မုၢ်ဂံၢ်သံသိ အဝဲဒၣ်န့ၣ် ဆးလီၤယၤလၢမုၢ်ဂီၤလံ တဲဝဲဒၣ်နၤန့ၣ် နမူဒါအိၣ်လၢနကဘၣ်လဲၤဃုအီၣ် တဘၣ်ဒီး တဘၣ်ဒီးပျိလၢ တဘၣ်ယဲၢ်မး, ဒီးတၢ်ပသူၣ်တၢ်စၢကလၢလၢဝၣ်ဒိၣ်ကျိညါ ပက့ၤထီၣ်ဃုအီၣ်ချုးဝဲလဲၣ် ယတဲအီၤ, တဲဝဲဒၣ် ဝဲနီၢ်တၢ်တဂၤန့ၣ် ပကကိးမးလၢဝဲနီၢ်လဲၣ်လီၢ်မိၢ်, အဃိသတးန့ၣ် ယလဲၤစးအီၤ တဲဝဲဒၣ် လဲၤမၤအီၣ်တခီပုၢ် တဲဝဲဒၣ် ခဲကီၢ်န့ၣ် အဝဲဒၣ်ပျိထီၣ်ဒီးဖီထီၣ်သၣ်ထီၣ်ခီလီလီၤ. အဃိသတးန့ၣ် ယစံးဘျုးအီၤဒိၣ်မး အခါအံၤန့ၣ် ယဟဲတုၤလၢတၢ်လီၢ်, ယမ့ၢ်တန့ၢ်ယပနၢ်ဖးတဒုဘၣ်ဒုးတပ့ၢ်ဘၣ်နီၤ, မ့ၢ်မၤလၢအဝဲခံဆိဒုးထီၣ်တန့ၢ်ဘၣ်, တၢ်လီၢ်တၢ်ကျဲဝဲ, အဝဲဒၣ်တဆိအံၤလီၤနီၤ, တၢ်တဆိအံၤလီၤ. မၤသးပ့ၢ်ဂ့ၤတစဲးဖိ, နကွၢ်ဒီပုၢ်ဝဲၢ် view ဂ့ၤဖးညါအံၤ, အဝဲဒၣ်လၢမဲၢ်ငီတကပၤနီၤ, နာ်က့န့ၣ် အိၣ်ဘူးတတီၤဖျါဒ့ဟံၣ်ဒီး ပကွၢ်ဒီးဖျါဝဲဒၣ်ဃံဃံလၤလၤ, မတၤတဂၤတဲလၢတပျံၤမးဘၣ်လဲၣ်, စံးဆၢယၤလၢ comment ပူၤနီၤ, မတၤတဂၤတဲလၢ တယူးယီၣ်မးဘၣ်လဲၣ်, စံးဆၢယၤလၢ comment ပူၤ, ဟ့ၣ်ကူၣ်ယၤတစဲးဖိမး ဒ်သိးလၢယကအိၣ်ဒီးတၢ်ကူၣ်တၢ်ဖးခါဆူညါမ့ၢ် ပဒ့ၣ်ပလဲၣ်ကသ့ကျဲတဘိဘိက့ဧါမး, မ့မ့ၢ်ယၤဒၣ်န့ၣ် ယပဒ့ၣ်ပလဲၣ်တသ့ဘၣ်နီၤ, ယမၤဆးတၢ်န့ၣ် ဆးလီၤကလုၢ်လီၤ ယဘၣ်မၤထွဲလီၤ. ကဲ let's go ခဲယဟဲထီၣ်တုၤလၢတၢ်လူၢ်ခိၣ်လံ, ဒီးစကဲးဖးန့ၢ်တခိၣ်အံၤနီၤ, တုၤလၢတၢ်လူၢ်ခိၣ်လံ နာ်က့ခီန့ၣ်ဒီး လဲၤတတုၤလၢတၢ်ပနီၣ်ဒံးဘၣ်, ပှၤဃုာ်န့ၣ် တလဲၤဘၣ်နီတဘျီဘၣ်, နာ်က့ခီန့ၣ် ဃုာ်ကစၢ်တဲယၤလၢ အိၣ်တၢ်လီၢ်ဖဲန့ၣ်ဖဲန့ၣ် နလဲၤလီၤကျဲဖဲန့ၣ်ဖဲန့ၣ်ဒီး နကထံၣ်အီၤလီၤ တဲဝဲဒၣ်, တဘၣ်ဒီးဒုးအိၣ်ဒီဒူၣ်တဲယၤ, တဘၣ်ခၣ်ခါန့ၣ် အဝဲဂ့ၤလၢပတၢ်အိၣ်ဆူၣ်အိၣ်ချ့ဂီၢ်က့ၤနီၤ, နမ့ၢ်အီၣ်သံသိဒ်သိးယတဲန့ၣ် ကဲ one something, ဒ်သိးလၢ နလဲၤအီၣ်ဝဲဒၣ် ကပၢ်တၢ်အီၣ်တခါန့ၣ် အဝဲထီၣ်လၢနါဒ့ပူၤထံၣ်ဧါနီၤ, တဘၣ်ပှၤကညီလၢအခၣ်တဒူၣ်နာ်က့မၤသးဒ်န့ၣ်နီၤ, ယဆိကမိၣ်သးလၢကဘၣ်လီဝဲကဂ့ၤဝဲဒၣ်လၢတၢ်အိၣ်ဆူၣ်အိၣ်ချ့ဂီၢ်တစဲးတမှဲးနီၤ, ကဘၣ်လီဒါဃီနီၤ လၢကလံၤသီၣ်ဂီၤလၢကိးပူၤ, ယဲဒၣ်ယကဘၣ်က့ၤခးထီၣ်ခးကသံၣ် လၢယမံၤပှၢ်မၢလီၤယၤဒ် နကွၢ်ပာ်ထိၣ်လီၤဘုနီၣ် ဒီးကသံၣ်ဒုး ပိာ်တလီၤဒံးဘၣ်နီၤ, ခါဆူညါဘုခီဒုး အဝဲဒၣ်ကဂ့ၤထီၣ်ဝဲဒၣ်ကွ့ၢ်ကွ့ၢ်နီၤ, ဘုမ့ၢ်ဂ့ၤထီၣ်တဘျီဃီဒုး ပတဲမး အဝဲကဘၢဝဲနီၣ်နီၤ ဘၣ်ခးဝဲဒၣ်ခံဘျီ ပကတဲမးနီၤ, အဝဲဒၣ်အံၤ ဘုသံနီၣ်တသံဘၣ် ကသံၣ်ခါအံၤ အပှ့ၤတမ့ၢ်လၢကဘုးက့ဘၣ်, တကဘုးလုာ်ဘၣ်. Okay နီၤ let's go လဲၤပိာ်ယခံလၢလဲၤကွၢ် အဝဲဒၣ်ယဘ့အီၣ်တဘၣ်ဒီး လၢအဝံၣ်ယဆိကမိၣ်သးလၢယက့ၤဖီအီၣ်ဒီး ထိးညၣ်ထိးသိ မူစၢမ်ဆၣ် ဝဲဒၣ်ယိၤတဲဝဲဒၣ် ကဝံၣ်ထဲလဲၣ်ဖီအီၣ်ထဲလၢတပာ်တၢ်နီတမံၤဘၣ်န့ၣ် ဒီးအံသၣ်ဆိကမိၣ်လိၤလိၤန့ၣ်မးဝံၣ်လံနီၤ ခဲမုၢ်ဆ့ၣ်ကဝံၣ်ဆံးအါလဲၣ်နီၤ ဒီပုၢ်ဝဲၢ်လဲၤကွၢ်သကိး ယကလဲၤဘ့အီၣ်ဆိခါအံၤ မ့ၢ်ယလဲၤဃုကဘၣ်ယၤန့ၣ် တသ့ၣ်ညါဘၣ်မး တဲဘၣ်ယၤကျဲဒုးတဲကဒါယၢၢ် ပလဲၤလီၤနီၤ အဝဲဒၣ် တုၤလၢ အဝဲဒၣ် ယဝဲလဲၣ်လီၢ်ပၢ် ဘီးက့ၣ်ကျိးလဲၣ်လီၢ်မိၢ်နီၤ ကိးလၢလဲၣ်လီၢ်ပၢ်ဃီဒီး ဘၣ်ဒီး လဲၣ်လီၢ်မိၢ်တအဲၣ်ဘၣ် ယကလဲၤဃုအီၣ်တဘၣ်ဒီး တၢ်ယအီၣ်တဘၣ်ခၣ်ဝံၣ်ယဲၢ် ဝဲသူၣ်ဒုးပသူၣ်ဒီဒူၣ်မး တၢ်ကၠီကၠီယံၤ ဒူသဝီအဒ့ကၠီယံၤမး အီၣ်တချုးလၢၤဘၣ် အဝဲဒၣ်ယဆိကမိၣ်အမၤ အဝဲဒၣ်လဲၣ်လီၢ်ပၢ်မး မ့ၢ်လဲၣ်ဧါ ပှၤကိးနၤမတၤတဂၤပၢ်လဲၣ် ဖးကၠီပၢ် ပှၤသူၣ်နွဲၣ်သ့ၣ်လံနီၤ ခါအံၤနွဲၣ်သ့ၣ်ခီဒုး ကိၢ်ညါတစဲးဖိတဘၣ်ဘှဲၣ်ပှံၤဘၣ် တနီၤနီၤဒီး အဲၣ်ဒိးဝဲလၢအတံၢ်ဂ့ၤဒီး အဝဲဘှဲၣ်ဝဲပှံၤ တဲဝဲဒၣ်ဟဲလီၤဒိးတၢ်တလိၣ် မူခိၣ်မ့ၢ်စူၤဟဲထီၣ်တန့ၢ်ဘၣ် ဘၣ်လၢသ့အီၤတၢ်တကျံးဒ့ကဲ သနာ်က့ယၤဒုး ဒီးယမီတစဲးခိၣ်အံၤဒုး ယတပျံၤထီၣ်က့ဘၣ် တၢ်မ့ၢ်ဒၣ်ဒီး ပဘၣ်ကနၣ်ကွံဒ့ကၢ်လံ ဟ့ၣ်ဘျီပှၤမး ကွၢ်က့ၤလၢန့ၣ်န့ၣ် တီၤပျၢ်ဒ့အပှၢ် ဒီပုၢ်ဝဲၢ်သ့ၣ်နီၤ ပှၤတဲလၢက့ပှၢ်တအိၣ်ဘၣ် နကွၢ်က့ၤန့ၣ် တီၤပျၢ်ဒ့အပှၢ် ပှၢ်လဲၤလဲၤလီၤနီၤ လၢဟံၣ်ဖီခိၣ်ဒီးတီၤပျၢ်ဒ့အပှၢ် အဝဲတီၤပျၢ်ဒ့အသဝီဒုး ဘၢဝဲဒၣ်ဒီး ကစၢၢ်ဖိတဖျၢၣ်အံၤနီၤ ပတဲမးဘၢဒီး တ တၢ်လီၤနုာ်စဲးဖိ လဲၤပျးဒီပုၢ်ဝဲၢ်ထံၣ်, အဝဲကွၢ်လီၤဂာ်တၢ်လၢတပၤအံၤန့ၣ် ဂိၤမီၢ်တကိးသ့ၣ်နီၤ အဝဲဒၣ် မဲၢ်လးမူကျိအတိၤ တၢ်တဘိအံၤနီၤ, လဲၤလၢကစၢၢ်ချၢန့ၣ် ကဲက့ၤဝဲဒၣ်လၢမဲၢ်ငီဝါလၢအူကွဲၤတပၤနီၤ, အဝဲဒၣ် view ဒုးဂ့ၤဒိၣ်မးလီၤ, ကတဲမးလိၤလိၤ ဟဲဒၢးအီၣ်တဘၣ်ဒီးဒီး ပှၤနၢဒီးကသံၣ်ဒံးကီၢ်ပူၤမးညီဒီး နာ်က့လၢတဘၣ်ဒီးကျါဒီးပှၤတခးဝဲဘၣ်မး, ဘၣ်လဲၤလီၤဖဲလဲၣ်, ဖု, ဟ့ နပၢၢ်ထီၣ်လၢခီက့ၤ, လဲၤလီၤတၢ်လိၣ်အံၤ, လဲၤလီၤဘျီဘၣ်လဲၤက့ၤလီၤ, လၢခံန့ၣ်, အတဘၣ်ဒီးန့ၣ် အိၣ်ဖဲန့ၣ်နီၤ, OK OK, ယကလဲၤလီၤ, မ့ၢ်ဒ်န့ၣ်, ပှၤ, တၢ်လၢနွဲၣ်သ့ၣ်မျိုး နသူၣ်အီၤညီက့ၤနီၤ, တၢ်ခံသၢဒီး နဆှီလီၤဒ့ဒီးအဝဲ, မဲထီၣ်ဝဲဂ့ၤဂ့ၤ, တၢ်နွဲၣ်သ့ၣ်ပှၤမၤမတၤဒုလဲၣ် ဂိၤမီၢ်တကိးနသ့ၣ်ညါ ပှၤက့ၤမၤဝဲဒၣ်ကၠီၣ်တဲၣ်ကိးလၢ ပဲၣ်, ပဲၣ်စံးတၢ်န့ၣ်, ကိၣ်ကမူၣ်, ကိၣ်ကမူၣ်လၢ အဝဲဒၣ်ပှၤကမၤဝဲဒၣ်လၢ ပှၤကတ့တၢ်အီၣ်လၢ ကီၢ်မုၢ်နုာ်တကပၤအတၢ်အီၣ်, ပကတဲမၤဒ်န့ၣ်နီၤ, ပှၤနကွၢ်လၢနကွၢ်, လၢဘၣ်တပၤဒ်ယလဲၤတကဲဘၣ် လၢဘၣ်တပၤန့ၣ် ဟ့ၣ်ဒုးန့ၢ်ဒီပုၢ်ဝဲၢ်သ့ၣ်, တဘၣ်ဒီးလဲၤလဲၤတၢ်တကပၤန့ၣ်, လၢန့ၣ်ဒီးတဘၣ်ဒီးလဲၤလဲၤ ကွၢ်ဖဲးအီၣ်သံၣ်ဖဲးအီၣ်ဃုာ်, နာ်က့ခီဒီး လဲၤတကဲဘၣ် ယကမၤညီဖဲ အဝဲဒၣ် ပတဲဒ်လဲၣ် ပှၤသူၣ်အီၣ်တဘၣ်ဒီးအံၤ တဘၣ်ဒီးဖျါဒၣ်လဲၣ်, တၢ်တလိၣ်ဂိၤမီၢ်တကိး, တဘၣ်ဒီးဖျါဒီဒူၣ်ညါ OK ယါနီၤ, လဲၤမ့ၢ်တုၤမး, ဘၣ်လဲၤလီၤတစဲးဖိညါ, နမၢစီၤကျိၣ်ဒီးစီၤသဃံၣ်ဟဲဒုးအမၤတပ့ၢ်ဘၣ်, ခါမလဲၣ်ယဲဒၣ်ဟီဒုးတၢ်, ပှၤတဲဝဲဒၣ်, ถึงไหนถึงกัน, ลุย တၢ်လီၢ်လၢကလဲၤ, ဘၣ်သးကလဲၤတုၤဖဲလဲၣ်န့ၣ် လဲၤဘူၣ်, ယန့ၢ်ဒီးယစကဲးဖးဃးတခိၣ်အံၤန့ၣ် ပှၤဆှၢယၤတုၤတၢ်လီၢ်ကိးပူၤယလီၤ, ကံၢ်ကိဖိအိၣ်နာ်က့သ့ၣ်, ဒဲးအီၣ်တဘူၣ်ဘၣ်ဒီပုၢ်ဝဲၢ်နီၤ, ဘၣ်ဒီးကသံၣ်ပသ့ၣ်ညါလၢပှၤခးကသံၣ်နီၤ, ကံၢ်ကိဖိ, အိၣ်ဒီဒူၣ်လၢကျိာ်ပူၤ နသ့ၣ်ကျိာ်တီၤဖျါဒ့နာ်က့ လဲၤထီၣ်လဲၤထီလံက့, အဝဲသ့ၣ်မၤဝဲကၠီၣ်တဲၣ်ကိးဝဲဖုၣ်စ့းတက့ၢ်, နကွၢ်ကံၢ်ကိဖိလဲၤလဲၤ, နဒဲးတဘူၣ်လၢၤဘၣ် နအီၣ်တဘူၣ်လၢၤဘၣ်တၢ်တခါအံၤ, အမ့ၢ်ဘၣ်ဒီးကသံၣ်လံနာ်က့ခီဒီး ဆိကမိၣ်တဘၣ်ဒံးဘၣ် တၢ်တခါ, OK ယါနီၤ, မ့ၢ်တုၤမး ကကွၢ်တဝါတဘၣ်ဒီးမ့ၢ်ဒဲးအီၣ်သ့, ခံအါဆံစှၤလဲၣ်နီၤ ဘၣ်ဒီး တဘၣ်ဒီး တဘၣ်ဒီးလဲၤလဲၤ လဲၤလဲၤန့ၣ် တဘၣ် တဘၣ်မ့ၢ်တဘၣ်လီၤ, တဘၣ်ဒီးမ့ၢ်တဘၣ်ဒီးလီၤ တၢ်ဘ့ပယၤဒီပုၢ်ဝဲၢ်သ့ၣ်, တဘၣ်လီၤဆီဒၣ်တၢ်ဝံၣ်န့ၣ် ယကတဲဘၣ်ဒီပုၢ်ဝဲၢ်လၢတဘၣ်ဂီၤဒူၣ်န့ၣ်နီၤ, တၢ်ဘ့နၤ, တဘၣ်ဂီၤဒူၣ်အဝဲခၣ်ဆၢခၣ်ဆၢဒီး အဝဲဒၣ် အဝံၣ်နီၢ်ကီၢ်လီၤ နဖီဒီးဆီဖီဒီးထီ, တၢ်တခါအံၤန့ၣ် ကဲပှၤကညီအတဘၣ်ဒီးလၢဝဲ ပတဲမးလၢ เมล็ดพันธุ์ที่พี่น้องกะเหรี่ยงยังรักษาไว้เนาะ အဝဲပာ်ဂ့ၤဃာ်ဝဲဒၣ်တမၤလီၤတူာ်ဝဲဘၣ်နီၤ, တဘၣ်ချံတခါလၢ အဂ့ၤတၢ်အိၣ်ဒီးတဘၣ်ဝါအံၤန့ၣ် အဝဲဒၣ်တဘၣ်ဂီၤယါန့ၣ်မ့ၢ်နီၤ, ခီတုၤလၢယဒဲးအီၣ်ဝံၤဘျီဒီး ယကက့ၤဒုးန့ၢ်ပျးဒီပုၢ်ဝဲၢ်ယဒဲးဆံးအါလဲၣ် နီၢ်ကီၢ်ခီဒီး တၢ်လၢ တၢ်ခီလီၤယၤဒီး ပဘၣ်ဒဲးမ့ၢ်စှၤက့မ့ၢ်နီၤ ပဒဲးအါအါဒီး ဒ်သိးလၢပတအါနၢ်ပှၤတၢ်လီၢ်တၢ်ကျဲကစၢ်ယ့ၢ်ဘၣ်နီၤ ဒီပုၢ်ဝဲၢ်နီၤ. OK နီၤ ဂိၤမီၢ်တကိး တၢ်အီၣ်တၢ်အီလၢ တဘၣ်ဒီးကျိာ်တဘ့ၣ်ပူၤဒုဒီးပှၤ အိၣ်ဝဲဒီဒူၣ်ဒီထၢနာ်က့ဒီး တုၤန့ၣ်ဒီပုၢ်ဝဲၢ်တလၢာ်ဘၣ်နီၤ လီၤတုၤလၢလါဒံး. အဃိသတးန့ၣ် တၢ်အိၣ်ကိးမံၤဒီး အဝဲတၢ်နၢမူနၢသါသ့ၣ်တဖၣ်နာ်က့ခီဒီး ယဲဒၣ်ယကဟဲဟံးအီၣ်တဘၣ်ဒီးဒီး ယမၤထဲတဘၣ်ဒီးလီၤ. တၢ်ကဃၢၤအံၤတမၤဘၣ်. လၢကစၢ်ကျိာ်ကစၢ်သဝီဒီးအိၣ်က့ၤ တၢ်မ့ၢ်ဒၣ်အိၣ်ယံၤတကဲးလဲၤတတုၤဘၣ်. အဝဲဒၣ်မ့ၢ်တဘၣ်ဒီး ကအိၣ်ဝဲ 1 ကံလိ 2 ကံလိယၤသၢနီၤ ဒီး 1 ကံလိဘျဲၣ်တၢ်လီၤဝါ က့ၤဒုးအီၣ်ဒီးဒီပုၢ်ဒီဝဲၢ်လၢအိၣ်ဘူးအိၣ်တံၢ်ဒီးပှၤ မ့ၢ်အဲၣ်ဒိးအီၣ်ဝဲဒီး မ့တမ့ၢ်ဘၣ် မ့တမ့ၢ်ဘၣ်ပှၤလၢတၢ်အီၣ်တအိၣ်ဘၣ်ခဲမုၢ်ဆ့ၣ်ဃီ အဝဲတၢ်အီၣ်ပီၣ်ထီၣ်ဒီး ဘၣ်စံးဘျုးယဝဲၢ်တဂၤလၢအဝဲသူၣ်ဝဲဒၣ်တၢ်နီၢ်ကီၢ်ဒီး ပ ှၤသူၣ်တၢ်ဖိတၢ်လံၤယါအံၤဒုး တမ့ၢ်လၢ ယဝဲတဂၤဘၣ်, ပှၤသူၣ်ဝဲဒီဒူၣ်ဒီထၢ, သနာ်က့ဒီးတၢ်မၤသး ဘၣ်အီၣ်ချ့တစဲးဖိ, ဘၣ်အီၣ်ချ့န့ၣ် စံးတၢ်န့ၣ် အဝဲ ကမီၣ်တကိးဝဲ ကိးထံၣ်နီၤ အဖီထီၣ်မး, တၢ်လၢအဖီထီၣ်အံၤ နကွၢ်ကွၢ် နီၢ်ကဝီၤန့ၣ်ဒီပုၢ်ဝဲၢ်နီၤ, နီၢ်ကဝီၤဖိပီဖးထီၣ်ခါခါအံၤလီၤ, ဖးထီၣ်ခါခါအံၤ ဒီဒူၣ်ဒီထၢအံၤ, တကျၢၤနီၢ်ကဝီၤသ့ၣ်ညါဘၣ်ဝဲဒၣ်အံၤ ပသူက့ၤနီၤ လၢပတၢ်လီၢ်တၢ်ကျဲ, အဝဲဒၣ်န့ၣ် နီၢ်ကဝီၤန့ၣ် နကဘၣ်ဒဲးတုၤလၢအဆၢကတီၢ်လၢမၤသး အဝဲဒၣ်ဆဲးဖးထီၣ်သး, နဒဲးအီၣ်တဒ့ အဝဲဆဲးသးတဒ့ ခံဒ့ဆဲးသးခံဒ့, အဃိန့ၣ် ကဘၣ်ဂီၢ်ဘၣ်ဒွးထီၣ်ဝဲ, အဝဲဒၣ်ကဆဲးဖးထီၣ်အသးဒီး ကဂုၤထီၣ်ကသီထီၣ်ကလုၢ်အီၣ်ပှၤကညီဖိဒီနံၣ်ကျၢၤမး ပတဲမးလိၤလိၤနီၤ, အဝဲမ့ၢ်ပှၤကညီဒီးတၢ်ဖဲးသံၣ်ဖဲးဃုာ်, ပှၤကညီဒီး ไร่หมุนเวียน နီၤ ပကတဲမးလိၤလိၤ, အဝဲမ့ၢ် တၢ်အီၣ်တခါလၢယဟဲဒဲးအီၣ်တဟါညါတဘၣ်ဒီးနီၤ, အဃိသတးန့ၣ် ဝံၣ်ဒိၣ်မး ဝံၣ်လီၤတ့ၢ် ဘၣ်က့ၤပှ့ၤအီၣ်က့ၤထိးညၣ်ဒီး အသိအညၣ် 1 ကံလိ, တဟါညါအံၤဝံၤဘျီန့ၣ် ကဖီလၢဂီၤဒီး ကမ့ၢ်ဝဲတၢ်အီၣ်လၢအဝံၣ်ကတၢၢ် တံဆးလီၤနီၤ. ပှၤ ကူမီၢ်ကိးသ့ၣ်ဟးက့ၤဖ့ၣ်ထီၣ်ကစၢၢ်တဘိ ဒီးတချံးပှၤဘျဲညီလီၤ, ကပၢၤ ပြိကနံၤယွၤ ဘၣ်သးအီၣ်တၢ်လၢဝံၣ်ဒုးဘၣ်ဟဲမး ယမါန့ၣ် ဘၣ်သးအီၣ်တၢ်လၢဝံၣ်ဒုးဘၣ်ဟဲ, နလဲၤဃုအီၣ်မ့ၢ်ဝံၤ ယကဖီအီၣ်ကွံာ်နၤတဲယၤ, ဒီးပန့ၢ်အီၣ်ဝဲဒၣ် တဘၣ်ဒီးဒုး တအီၣ်တကးဘၣ် ကဘၣ်ဝဲ ခံအီၣ်သၢအီၣ်ညါအသၢနီၤ, ပကအီၣ်လီၤတဲာ်က့ၤ ဟဲတဘျီတဘျီဒီး အဝဲဒၣ်အံၤန့ၣ် ဖီၣ်ဝဲဒၣ်ဒီးဆီညၣ် နဃ့ၢ်ထီၣ်ဃုာ်ဒီးဆီညၣ်ဝံၤဘျီ, ဆီမံဘျီဒီး တဘၣ်ဒီးမံနယဲၢ်ဘျဲးလီၤထံဃီနီၤ, မ့မ့ၢ်လၢနတကျၢၤထံအိၣ်တမ့ၢ်တအိၣ်အမၤလၢမသၢသၣ်နီၤ, ဒီး နဆွံလီၤဒီး ဆိကမိၣ်အံသၣ်ထံဃီန့ၣ် အပိာ်ဝဲ နအီၣ်ဃူမးတဘျဲလၢၤဘၣ် ဒီပုၢ်ဝဲၢ်တဘၣ်ခးမ့ၢ်တၢ်လၢအဝံၣ်နီၤ, အဝဲဖီထီၣ်လံ, အသၣ်ထီၣ်အိၣ်တနီၤလံ နယမၤအီၣ်လၢအဖီ OK ဧါနီၤ, ပကတဲမးလၢတၢ်အီၣ်လၢကစၢၢ်ကျါန့ၣ် ပီၣ်ထီၣ်လံ ခါခါအံၤန့ၣ်နီၤ, ဘၣ်ဆၣ်လိၣ်က့ၤလၢဆၣ် ပစ့မ့ၢ်အိၣ်ဒီး ပကပှ့ၤအီၣ်ထိးညၣ် 1 ကံလိဧါ, မ့ၢ်မဲာ်တဲးလဲးညၣ်ကျီညၣ်တဖီဘၣ် ပှၤတဒူၣ်အံၤဖီလၢထိးညၣ်ဒီးဆီညၣ်လီၤ. အဝဲဒၣ်မ့ၢ်ပှၤလုၢ်သံၣ်လုၢ်ဃုာ်လၢခံလၢပျၢၤအတၢ်ဖံးတၢ်မၤ ပကတဲမးနီၤ, အဝံၣ်ထီဘိလီၤ ပသ့ၣ်နီၣ်တုၤတုၤခါအံၤ ကစံးမးလၢမၤန့ၢ်အီၣ်ကဲပူၤဒုၣ်ပူၤဒါလဲၤထီၣ်လဲၤထီ ဒီပုၢ်ဝဲၢ်ကညီဖိခဲလၢာ်ခဲဆ့ ပူၤဒုၣ်ပူၤဒါနီၤ, ဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအမ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒိးဖျၢၣ်ညါန့ၣ်လီၤ. တၢ်ဘျုး.